တၢ်မံမီၢ်လၢတၢ်ဟ့ၣ်ပလီၢ်ဘၣ်ဃးဒီးတၢ်လၢကမၤအသးမ့ၢ်ဒ်သိးပှၤသ့ၣ်တဖၣ်ကထူၣ်ဖျဲးထီၣ်လၢတၢ်ဘၣ်ယိၣ်ဘၣ်ဘှီအပူၤ. ယိၤဘး အဆၢဒိၣ် 33 အဆၢဖိ 14 တုၤလၢ 18, အဂ့ၢ်ဒ်အံၤ, ယွၤကတိၤတၢ်တဘျီဒီးခံဘျီတဘျီဘၣ်ဆၣ်ဒီး, ပှၤကညီတတိၢ်န့ၢ်ဘၣ်, လၢတၢ်မံမီၢ်အပူၤ, လၢတၢ်ထံၣ်တၢ်လၢညါခီလၢမုၢ်နၤ, ဖဲတၢ်မံသပ့ၤလီၤဘၣ်ပှၤကညီ, ဖဲအမံခ့လၢအလီၢ်မံအဖီခိၣ်န့ၣ်, လီၣ်ဖျါထီၣ်တၢ်လၢပှၤကညီအနၢ်ပူၤ, ဒီးစဲဃာ်ပနီၣ်အတၢ်သိၣ်လိအီၤန့ၣ်, ဒ်သိးအကဘိးဃာ်ကွံာ်ပှၤကညီလၢအတိာ်တၢ်, ဒီးပာ်တဒၢတၢ်သးထီၣ်ထီအိၣ်ဒီးပှၤကညီလီၤ. တြီကွံာ်အီၤလၢတၢ်ပူၤ, ဒီးတတြီအသးသမူဒ်သိးအသုတဟးဂီၤလၢနးတဂ့ၤလီၤ. မးသဲ အဆၢဒိၣ် 1 အဆၢဖိ 20 တုၤလၢ 21, ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖၢမုၢ်ဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢအီၤလၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. မးသဲ အဆၢဒိၣ် 2 အဆၢဖိ 12, ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံအကီၢ်ဒၣ်ဝဲလၢကျဲအဂၤတဘိလီၤ. မးသဲ အဆၢဒိၣ် 2 အဆၢဖိ 13, ဒီးတုၤပှၤတဖၣ်န့ၢ်က့ၤက့ၤဝဲဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါလၢတၢ်မံမီၢ်အပူၤဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၢ်ဒ်သိးအကမၤသံအီၤလီၤ. မးသဲ အဆၢဒိၣ် 2 အဆၢဖိ 19 တုၤလၢ 20, ဒီးတုၤစီၤဟ့ရိာ်သံဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါလၢတၢ်မံမီၢ်အပူၤလၢအဲၤကူပတူး, ဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးလဲၤထီၣ်ဆူကီၢ်အံၣ်စရ့လးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုဖိသၣ်အသးသမူန့ၣ် သံလံဝဲလံ. မးသဲ အဆၢဒိၣ် 27 အဆၢဖိ 19, ဒီးဆ့ၣ်နီၤဝဲလၢအလီၢ်ပစိာ်အဖီခိၣ်အဖၢမုၢ်ဒီး, အမါမၢလီၤအကလုၢ်ဆူအအိၣ်ဒီးစံးဝဲဒၣ်, မ်နသုတမၤပှၤအတီအလိၤတဂၤအံၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, လၢမုၢ်တနံၤအံၤ, ယဘၣ်တၢ်အါမံၤလၢအဃိလၢတၢ်မံမီၢ်အပူၤလီၤ. 1 မိၤၡ့ အဆၢဒိၣ် 20 အဆၢဖိ 3, ဒီးယွၤဟဲဆူစီၤအဘံၤမ့လ့းအအိၣ်လၢတၢ်မံမီၢ်အပူၤလၢမုၢ်နၤ, ဒီးစံးဘၣ်အီၤ, ကွၢ်ကွၢ်, နမ့ၢ်ပှၤသံလၢပိာ်မုၣ်လၢနဟံးန့ၢ်အီၤအဃိလီၤ. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ပှၤတဂၤအမါလီၤ. 1 မိၤၡ့ အဆၢဒိၣ် 20 အဆၢဖိ 6 တုၤလၢ 7, ဒီးယွၤစံးဘၣ်အီၤလၢတၢ်မံမီၢ်အပူၤန့ၣ်, ယဲဒၣ်အံၤ ယသ့ၣ်ညါစ့ၢ်ကီးလၢနမၤတၢ်အံၤလၢနသးဒီဖျၢၣ်လီၤ. အဂ့ၢ်ဒ်အံၤ, ဒ်သိးနသုတမၤကမၣ်ဘၣ်ယၤတဂ့ၤဒီး, ယတြီနၤစ့ၢ်ကီးယဲလီၤ. မၤသးဒ်န့ၣ်ဒီး ယတဟ့ၣ်ဘၣ်နထိးအီၤဘၣ်လီၤ. ဒီးခဲကနံၣ်အံၤ ဟ့ၣ်က့ၤပှၤတဂၤန့ၢ်အမါတက့ၢ်. အဂ့ၢ်ဒ်အံၤ, မ့ၢ်ဝဲလၢဝံတဂၤလီၤ. ဒီးကဘါထုကဖၣ်န့ၢ်လၢနဂီၢ်, ဒီးနကမူလီၤ. မ့မ့ၢ်နမ့ၢ်တဟ့ၣ်က့ၤဘၣ်ဒီး, သ့ၣ်ညါလၢသံဒီးနကသံ, ဒီးကယဲၢ်တၢ်ဘၣ်ဃးဒီးနၤခဲလၢာ်တက့ၢ်. 1 မိၤၡ့ အဆၢဒိၣ် 20 အဆၢဖိ 14, ဒီးစီၤအဘံၤမ့လ့းဟံးန့ၢ်သိ, ဒီးဂီၤဖံး, ဒီးကုၢ်ပိာ်မုၣ်, ဒီးကုၢ်ပိာ်ခွါတဖၣ်, ဒီးဟ့ၣ်စီၤအၤဘြၤဟၣ်, ဒီးဟ့ၣ်က့ၤအမါလၢအီၤလီၤ. 1 မိၤၡ့ အဆၢဒိၣ် 41 အဆၢဖိ 17 တုၤလၢ 21, ဒီးဖၤရိၤစံးဘၣ်စီၤယိၤသးန့ၣ်, လၢယမံမီၢ်တၢ်န့ၣ် ကွၢ်ကွၢ်, ယဆၢထၢၣ်လၢထံမိၢ်ပှၢ်အနံၤ, ဒီးကွၢ်ကွၢ်, ဂီၤဖံးမိၢ်လၢအဖံးအညၣ်ဘီၣ်, ဒီးပကွၢ်ဂ့ၤနွံဒုဟဲထီၣ်လၢထံမိၢ်ပှၢ်အပူၤ, ဒီးအီၣ်အဆၣ်လၢရှဲကျါလီၤ. ဒီးကွၢ်ကွၢ်, ဂီၤဖံးမိၢ်အဂၤနွံဒုလၢအဘၣ်ဖှီၣ်ဘၣ်ယာ်လၢပကွၢ်အၢနၤမး, ဒီးအဖံးအညၣ်ဃဲၤ, ဒ်အဝဲသ့ၣ်အၢဝဲအသိးန့ၣ် ယတထံၣ်ဘၣ်လၢအဲၤကူပတူးနီတပူၤနီတဘျီဘၣ်. ဒီးဂီၤဖံးအဃဲၤဒီးအအၢတဖၣ်န့ၣ် အီၣ်ထီၣ်ကွံာ်ဂီၤဖံးအဘီၣ်လၢအအိၣ်ထီၣ်ဆိနွံဒုန့ၣ်လီၤ. ဒီးနုာ်ဝဲလၢအပူၤဝံၤဒီး, ပှၤတသ့ၣ်ညါဘၣ်လၢအနုာ်လၢအပူၤဘၣ်. ပကွၢ်အီၤအၢဒ်လၢအခီၣ်ထံးအသိးလီၤ. ဒီးယဖုသံနီၣ်ထီၣ်လီၤ. 1 မိၤၡ့ အဆၢဒိၣ် 41 အဆၢဖိ 22 တုၤလၢ 24, ဒီးယထံၣ်တၢ်လၢယမံမီၢ်တၢ်အပူၤ, ဒီးကွၢ်ကွၢ်, ဘုစဲးနွံစဲးမဲထီၣ်ဝဲလၢထံတဘိဃီ အဖျၢၣ်ပှဲၤဒီဂ့ၤလီၤ. ဒီးကွၢ်ကွၢ်, ဘုအဂၤနွံစဲးလၢအဖျၢၣ်သွံးဒီးဃ့ထီၣ်လၢကလံၤမုၢ်ထီၣ်န့ၣ် မဲထီၣ်ဝဲလၢအဝဲသ့ၣ်တဖၣ်အလီၢ်ခံန့ၣ်လီၤ. ဒီးဘုစဲးလၢအဖျၢၣ်သွံးန့ၣ် ယူၢ်လီၤကွံာ်ဘုစဲးလၢအဖျၢၣ်ဂ့ၤနွံစဲးလီၤ. ဒီးယဃဲၤဘၣ်ပှၤကွဲးလံာ်တဖၣ်, ဒီးပှၤဒုးနဲၣ်တၢ်လၢယၤတအိၣ်ဘၣ်နီတဂၤဘၣ်. 1 မိၤၡ့ အဆၢဒိၣ် 41 အဆၢဖိ 25 တုၤလၢ 28, ဒီးစီၤယိၤသးစံးဘၣ်ဖၤရိၤ, ဖၤရိၤအတၢ်မံမီၢ်န့ၣ် မ့ၢ်တၢ်တမံၤဃီလီၤ. တၢ်လၢယွၤကမၤတ့ၢ်န့ၣ် ဒုးနဲၣ်ဝဲလၢဖၤရိၤလီၤ. ဂီၤဖံးမိၢ်ဂ့ၤနွံဒုန့ၣ် မ့ၢ် 7 နံၣ်လီၤ. ဒီးဘုစဲဂ့ၤနွံစဲန့ၣ် မ့ၢ် 7 နံၣ်လီၤ. တၢ်မံမီၢ်န့ၣ် မ့ၢ်တၢ်တမံၤဃီလီၤ. ဂီၤဖံးမိၢ်အဃဲၤဒီး ပကွၢ်အအၢလၢအဟဲထီၣ်လၢအလီၢ်ခံနွံဒုန့ၣ် မ့ၢ် 7 နံၣ်လီၤ. ဒီးဘုစဲလၢအဖျၢၣ်သွံးဒီးဃ့ထီၣ်လၢကလံၤမုၢ်ထီၣ်နွံစဲန့ၣ် မ့ၢ် 7 နံၣ်အိၣ်ဒီးတၢ်သၣ်ဝံၤလီၤဒိလီၤ. အအံၤမ့ၢ်တၢ်ကတိၤလၢယစံးဘၣ်တဲဘၣ်တ့ၢ်ဖၤရိၤလီၤ. တၢ်လၢယွၤကမၤတ့ၢ်န့ၣ် ဒုးထံၣ်ဘၣ်ဝဲလၢဖၤရိၤလီၤ. 1 မိၤၡ့ အဆၢဒိၣ် 41 အဆၢဖိ 29 တုၤလၢ 32, ကွၢ်ကွၢ်, 7 နံၣ်ကဟဲအိၣ်ဒီးတၢ်လၢတၢ်ပှဲၤဖးဒိၣ်လၢကီၢ်အဲၤကူပတူးဒီဘ့ၣ်ညါအပူၤလီၤ. ဒီး 7 နံၣ်အိၣ်ဒီးတၢ်သၣ်ဝံၤလီၤဒိကအိၣ်ထီၣ်လၢအလီၢ်ခံန့ၣ်, ဒီးပှၤကသးပ့ၤနီၣ်တၢ်လၢတၢ်ပှဲၤလၢကီၢ်အဲၤကူပတူးအပူၤန့ၣ်, ဒီးတၢ်သၣ်ဝံၤလီၤဒိကမၤလၢာ်ကွံာ်ထံဧိၤကီၢ်ဧိၤန့ၣ်လီၤ. ဒီးပှၤတသ့ၣ်ညါလၢၤဘၣ်တၢ်လၢတၢ်ပှဲၤလၢကီၢ်ပူၤလၢတၢ်သၣ်ဝံၤလီၤဒိအိၣ်လၢအလီၢ်ခံအဃိန့ၣ်လီၤ. အဂ့ၢ်ဒ်အံၤ, အဝဲန့ၣ်ကအိၣ်နးမးလီၤ. ဒီးတၢ်မံမီၢ်အိၣ်ဒီးဖၤရိၤခံမံၤခံဘျီ, အဂ့ၢ်ဒ်အံၤ, မ့ၢ်ယွၤကတဲာ်ကတီၤတၢ်တမံၤန့ၣ် ဂၢၢ်ဂၢၢ်ကျၢၤကျၢၤအဂ့ၢ်လီၤ. ဒီးယွၤကဒုးကဲထီၣ်တၢ်န့ၢ်ချ့သဒံးလီၤ. 1 မိၤၡ့ အဆၢဒိၣ် 41 အဆၢဖိ 33 တုၤလၢ 36, ဒီးခဲကနံၣ်အံၤမ့ၢ် ဖၤရိၤကွၢ်ဃုပှၤအသူၣ်ဖးအသးဖး, ဒီးကူၣ်တၢ်သ့ကူၣ်တၢ်ဘၣ်တဂၤ, ဒီးပာ်အီၤလၢကီၢ်အဲၤကူပတူးအဖီခိၣ်န့ၣ်တက့ၢ်. မ်ဖၤရိၤမၤဝဲ, ဒီးပာ်ပှၤအံးက့ၤကွၢ်က့ၤတၢ်တဖၣ်လၢထံဧိၤကီၢ်ဧိၤအဖီခိၣ်, ဒီးတၢ်လၢတၢ်ပှဲၤအနွံနံၣ်န့ၣ် ဟံးန့ၢ်ကီၢ်အဲၤကူပတူးယဲၢ်ပူတပူတက့ၢ်. ဒီးမ်ပှၤထၢဖှိၣ်တၢ်အီၣ်တၢ်အီလၢအနံၣ်အဂ့ၤလၢအကဟဲဝဲခဲလၢာ်, ဒီးပာ်ဖှိၣ်ဘုဧိၤဟုဧိၤလၢဖၤရိၤအစုဖီလာ်, ဒီးပၢၤတၢ်အီၣ်တၢ်အီလၢဝ့ၢ်တဖၣ်အပူၤန့ၣ်တက့ၢ်. ဒီးတၢ်အီၣ်တၢ်အီန့ၣ် ကအိၣ်ပာ်စၢၤလၢကီၢ်အဂီၢ်လၢတၢ်သၣ်ဝံၤလီၤဒိအနွံနံၣ်လၢအကအိၣ်ထီၣ်လၢကီၢ်အဲၤကူပတူးအဃိန့ၣ်, ဒ်သိးထံဧိၤကီၢ်ဧိၤအသုတဟးဂီၤလၢတၢ်သၣ်ဝံၤလီၤဒိအဃိန့ၣ်တဂ့ၤလီၤ. 1 မိၤၡ့ အဆၢဒိၣ် 41 အဆၢဖိ 53 တုၤလၢ 54, ဒီးတၢ်လၢတၢ်ပှဲၤနွံနံၣ်လၢအအိၣ်ဝဲလၢကီၢ်အဲၤကူပတူးအပူၤန့ၣ် ကတၢၢ်ဝဲလီၤ. ဒီးတၢ်သၣ်ဝံၤလီၤဒိနွံနံၣ်အိၣ်ထီၣ်သီဒ်စီၤယိၤသးစံးဝဲအသိးန့ၣ်, ဒီးတၢ်သၣ်ဝံၤလီၤဒိအိၣ်ဝဲလၢကီၢ်ကိးဘ့ၣ်ဒဲးလီၤ. မ့မ့ၢ်လၢကီၢ်အဲၤကူပတူးဒီဘ့ၣ်ညါအပူၤန့ၣ် တၢ်အီၣ်အိၣ်ဝဲလီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 7, အဂ့ၢ်ဒ်အံၤ, လၢတၢ်မံမီၢ်အါမံၤအကျါန့ၣ် တၢ်ကလီကလီအိၣ်ဝဲ, ဒီးလၢတၢ်ကတိၤအါအကျါန့ၣ် အိၣ်ဝဲစ့ၢ်ကီးဒ်န့ၣ်အသိးလီၤ. မ့မ့ၢ်ပျံၤယွၤတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.